ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ပှၤသရၣ်သမါဒီပုၢ်ဝဲၢ်ထံၣ်လိာ်သး ဒီးယၤလၢ Karen Knowledge Talk Channel တနံၤညါအံၤန့ၣ် လါ November 7 သီ 2025 လၢယအိၣ်ဟးလီၤခီမးနီၤ. ယကတဲဝဲဒၣ်တၢ်ကစီၣ်တဘိအံၤန့ၣ် ယကတဲဝဲတၢ်ကစီၣ်လၢအဘၣ်ဃးဝဲဒၣ်ဒီး တၢ်မနုၤမၤသးလၢကီၢ်အမဲရကၤ ထံဖိကီၢ်ဖိ အမဲရကၤပဒိၣ်ပပှၢ် အမဲရကၤထံရူၢ်ကီၢ်သဲးခဲအံၤလဲၣ် ပသ့ၣ်ညါတ့ၢ်လံနီၤ. ဒီးပက update သးတစဲးဖိကဲ ဖဲဖဲအံၤန့ၣ် တဲဝဲဒၣ်ကဲအံၤ တနံၤညါအံၤန့ၣ် 7 သီနီၤ မုၢ်ယဲၢ်နံၤ လၢပအိၣ်ကီၢ်မုၢ်နုာ်တဆၢကတီၢ်န့ၣ် ခဲခဲအံၤန့ၣ် ကဘီယူၤလၢအယူၤတၢ်လဲၤတၢ်က့ၤတၢ်လၢကီၢ်အမဲရကၤနီၤ ကၠီၣ်လီၤမ့ၢ်ဂ့ၤ ယူၤထီၣ်မ့ၢ်ဂ့ၤနီၤ ကဘီယူၤသ့ၣ်တဖၣ်န့ၣ်န့ၣ် အကခၢၣ်ထီၣ်အကွံာ်အသး ကလီၤစှၤဝဲဒၣ် 10% န့ၣ်လီၤ. အဝဲတခါ ခီဖျိသးလၢမနုၤလဲၣ် ခီဖျိသးလၢ ပဒိၣ် government shutdown မ့ၢ်နီၤ. ဒီးခံခါတခါလၢပိာ်ထွဲထီၣ်အခံလၢ government shutdown အဃိန့ၣ် ခဲခဲန့ၣ် သုးသ့ၣ်တဖၣ်န့ၣ် တနီၤနီၤမ့ၢ်နီၤ တနီၤနီၤန့ၣ် တန့ၢ်ဘၣ်ဝဲဒၣ်လါလဲဘၣ်ထီၣ်ဘးတလါလံဒီး ဘၣ်သ့ၣ်သ့ၣ်လၢခဲကတလါ လါ November န့ၣ်က့န့ၣ် အဝဲသ့ၣ်တန့ၢ်ဝဲဒၣ်လါလဲဘၣ်စ့ၢ်ကီးန့ၣ်လီၤ. ဒီးတမ့ၢ်ထဲကီၢ်အမဲရကၤအပူၤဘၣ်ဒီး တုၤဃီၤဝဲဒၣ်လၢဆူ Europe လၢအမဲရကၤသုးလဲၤကၠီလိာ်သး လီၤဆီဒၣ်ကီၢ် Germany န့ၣ်လီၤ. ဒီးဖဲပကတဲသးနီတမူတကိးနီၤ အမဲရကၤဒိၣ်မ့ၢ်ဧါ, အမဲရကၤ number one စံးဘှီယ့ တၢ်သုးမုၢ်ဂီၢ်မုၢ် သုးမုၢ်သံၣ်ဘိ သုးတၢ်ဂံၢ်တၢ်ဘါ တၢ်ခဲလၢာ်ခဲဆ့နီၤ. ဘၣ်ဆၣ်သနာ်က့ ဖဲလၢထံလီၢ်ကီၢ်ပူၤ ထံရူၢ်ကီၢ်သဲးတၢ်ဟူးတၢ်ဂဲၤ တဖိးမံလိာ်အသးဘၣ်ဒီး conflict တၢ်သဘံၣ်သဘုၣ်အိၣ်ထီၣ်ဝဲဒၣ်လၢ အဝဲဒၣ် party ခံဖုလၢာ်လၢတ vote ဝဲဒၣ် တဒုးဖျိဝဲဒၣ်စ့အသီတနံၣ်လၢ တၢ်ကသူအီၤလၢတၢ်က run ဝဲဒၣ်ပဒိၣ်တၢ်ဖံးတၢ်မၤလၢကီၢ်အမဲရကၤဘၣ်အဃိသတးန့ၣ်ဒီး ခဲခဲန့ၣ် အမဲရကၤပဒိၣ် စ့တအိၣ်ဘၣ် ပဒိၣ်ကလဲၤတၢ်ဖံးတၢ်မၤဆူမဲာ်ညါန့ၣ် စ့တအိၣ်ဘၣ်အဃိသတးန့ၣ် ကတုၤကွံာ်သး ဒီးပတုာ်သးပှဲၤသီလံလဲၣ်နီၤ အိၣ်ဒၣ်38 သီဒီးတနံၤညါအံၤလံ သမူသကိးသ့ၣ်နီၤ 38 သီလံတနံၤညါအံၤ ဒီးမ့ၢ်ဝဲဒၣ် ပဒိၣ် shutdown နီၤ မ့ၢ်ဝဲဒၣ်ပဒိၣ်တၢ်ဖံးတၢ်မၤ ပံာ်သး လီၤစှၤဝဲဒၣ်လၢ တၢ်ကွဲးနီၣ်ကွဲးဃါလၢတၢ်စံၣ်စိၤပူၤန့ၣ် အယံၤကတၢၢ်တၢ်တဘျီညါအံၤန့ၣ်လီၤ. ဖဲလၢထံကီၢ်လၢကဲဒိၣ်ကဲထီဒီး ပတဆိကမိၣ်လၢအဝဲ ကဘၣ်ကွၢ်ဆၢၣ်မဲာ်တၢ်ဒ်အံၤဘၣ်. ဘၣ်ဆၣ်သနာ်က့န့ၣ် ဖဲလၢထံလီၢ်ကီၢ်ပူၤ ထံရူၢ်ကီၢ်သဲးတၢ်တဖိးမံလိာ်သးမ့ၢ်အိၣ်ထီၣ်န့ၣ် အဝဲကဲထီၣ်စ့ၢ်ကီးဝဲဒၣ်တၢ်နးတၢ်ဖှီၣ်ဒီးထံဖိကီၢ်ဖိကမျၢၢ် ပဒိၣ်ပှၤမၤတၢ်ဖိဝဲၤကျိၤဝဲၤဒ့တဘိဒီးတဘိ ဘၣ်ကွၢ်ဆၢၣ်မဲာ်တၢ်အိၣ်ထီၣ်ဝဲဒၣ်န့ၣ်လီၤ. ခဲဖဲပကက့ၤကွၢ်ဒၣ်ဝဲဒၣ်စဲးဖိနီၤ back to 1995 တုၤလၢ1996 န့ၣ် အမဲရကၤပဒိၣ် shutdown နီၤ အမဲရကၤပဒိၣ် တၢ်ဖံးတၢ်မၤ shutdown ပံာ်တ့ၢ်အသးလီၤစှၤ ပှၤမၤတၢ်ဖိလီၤစှၤ ခီဖျိသးလၢစ့တအိၣ်ဘၣ်အဃိသတးန့ၣ် အိၣ်ဝဲဒၣ်21 သီနီၤ ခီပညီန့ၣ် ဖဲန့ၣ်တံာ်တာ်ဝဲဒၣ်21 သီဒီးလၢလီၢ်ခံန့ၣ် အဝဲသ့ၣ်က့ၤ vote ကဒါက့ၤဝဲဒၣ်ဒီးစ့န့ၣ် က့ၤဒုးဖျိဒါဝဲဒၣ်န့ၣ်လီၤ. ဒီးခံဝီတဝီပိာ်ထွဲထီၣ်ခံလၢဖဲကီၢ်ခိၣ် Barack Obama ပၢတၢ်ကၠိဖဲ 2013 န့ၣ်နီၤ တဲဝဲဒၣ် အဝဲ government shutdown နီၤ ပဒိၣ်တၢ်ဖံးတၢ်မၤပံာ်စ့ၢ်ကီးအသး 16 သီန့ၣ်လီၤ. ဖးယံာ်ဖိညါစ့ၢ်ကီး16 သီ ဒီးလၢသၢဝီတဝီပိာ်ထွဲထီၣ်ခံလၢကီၢ်ခိၣ် Donald Trump ပၢတၢ်ဖဲ2018 19 ဖဲန့ၣ်န့ၣ် government shutdown သး33 သီနီၤ sorry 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 38 သီ 38 သီဒီး ဖးအါဖိညါစ့ၢ်ကီး အါန့ၢ်ဒံးဝဲဒၣ်လၢမဲာ်ညါတဘျီခံဘျီ ဘၣ်ဆၣ်သနာ်က့ဒီး စှၤန့ၢ်ဒံးဝဲဒၣ်လၢတဝီညါအံၤဒံး ဒီးဖဲ2025 နံၣ်အံၤန့ၣ် အိၣ်ဝဲဒၣ်38 သီလံ ဒီးတၢ်တနၢ်ဟူတၢ်တနၢ်ပှဲၤဒံးဝဲဒၣ်လၢ မ့ၢ်စ့ကဟဲက့ၤကဒါအံၤဆံးလဲၣ် ပှၤကဒုးဖျိဝဲဒၣ်စ့လၢပဒိၣ်န့ၣ်ကရၢဒီးသးသီတနံၣ်လဲၣ်န့ၣ်လီၤ. မ့ၢ်တဒုးဖျိတဒုးဖျိဒ်တကဲထီၣ်လၢၤဘၣ်နီၤ မ့ၢ်ထီၣ်ဘးလၢလၢယဲၢ်လါဘျီဒီး အဝဲန့ၣ် အဝဲဒၣ် government မ့ၢ်တကးဘၣ်နီၤ ထဲအမဲရကၤကီၢ်တဘ့ၣ်န့ၣ်န့ၣ်ဒုး အဝဲကဖးနးလီၤနီၤ. ဒီးဖဲဖဲအံၤန့ၣ် အဝဲ လၢတၢ်ဒ်အံၤအဖီခိၣ်န့ၣ်နီၤ တၢ်မနုၤ consequence လၢအပိာ်ထီၣ်သးခံလဲၣ် ခီဖျိသးလၢ government shutdown အဃိန့ၣ် ကဘၣ်တံာ်တာ်ဝဲဒၣ်ပှၤမၤတၢ်ဖိလၢတမ့ၢ်ထဲပဒိၣ်ဘၣ်တမူတကိးသ့ၣ်နီၤ အဝဲဒၣ်စံးဘှီယဲလၢအဂုၤအဂၤသ့ၣ်ဂ့ၤနီၤ ဘၣ်မနုၤအဃိလဲၣ် တၢ်ပှၤစံးဘှီယဲလၢမ့ၢ်တၢ်အီၣ်မ့ၢ်ဂ့ၤ စံးဘှီယဲလၢတၢ်ဆါတၢ်ပှ့ၤမ့ၢ်ဂ့ၤ စံးဘှီယဲလၢပှၤလဲၤပှၤက့ၤသ့ၣ်တဖၣ်န့ၣ်မ့ၢ်ဂ့ၤနီၤ ဖဲလၢနစ့တအိၣ်ဘၣ်န့ၣ် ပှၤလဲၤတၢ်က့ၤတၢ်နာ်က့န့ၣ် အဆင်တပြေလၢၤဘၣ်. ဒီးပှၤပှ့ၤအီၣ်တၢ်နာ်က့န့ၣ် တပှ့ၤအီၣ်လၢၤဘၣ်နီၤ ပှၤကိးဂၤဒဲးန့ၣ် ကအိၣ်ခိးကွၢ်ဝဲဒၣ်တၢ် free န့ၣ်လီၤ. ဒီးအဝဲအံၤလၢ shutdown government နီၤ ပတဲဘၣ်နသးတကဲးတမံၤက့ၤကဒါက့ၤ လၢအဝဲ 1995 တုၤလီၤဝဲဒၣ်လၢ2025 န့ၣ်လီၤ. ဒီးဖဲလၢ Obama ပၢတၢ်ကၠိဖဲ2013 government shutdown 16 သီ အဆၢကတီၢ်အဝဲန့ၣ်န့ၣ် အဝဲဒၣ် Obama န့ၣ် ဘၣ်တၢ်တဲဆါလၢ အဝဲ Donald Trump စ့ၢ်ကီး ဒီး Donald Trump တဲဝဲဒၣ်လၢ ထံကီၢ်တဘ့ၣ်လၢအဝဲဒၣ် government မ့ၢ် shutdown အသးန့ၣ် တလိၣ်တဲပှၤဂၤတၢ်ကမၣ်ဘၣ်နီၤ မ့ၢ်ဝဲဒၣ်ကီၢ်ခိၣ်န့ၣ် အ weak မး စံးဒၣ်န့ၣ် ကီၢ်ခိၣ်န့ၣ်တကျၢၤဘၣ် ကီၢ်ခိၣ်န့ၣ် အဘှါရှဲတၢ်ဂ့ၢ်ကီတဘၣ်ဘၣ် အဲၣ်ဒိးတဲမးနီၤ ကီၢ်ခိၣ်န့ၣ်တကျၢၤဘၣ်အဃိန့ၣ်လီၤ government န့ၣ် shutdown န့ၣ်လီၤ. အဝဲလၢ Obama ပၢတၢ်ကၠိနီၤ ဘၣ်လၢ Obama ပၢတၢ်ဝံၤန့ၣ် အဝဲထီၣ်ကီၢ်ခိၣ်န့ၣ် အဝဲ shut down န့ၣ် ယံာ်န့ၢ်ပှၤညီဒီး 35 သီ နီၤ ဘျီဒ်ဒီး အဝဲထီၣ်ဒီးဝဲသီတဝီခဲအံၤန့ၣ် 38 သီလံ ဒီးကမၤတဝဲပှဲၤသီလံ ပတသ့ၣ်ညါဘၣ်. ဒီးခဲကဲ consequence လၢပိာ်ထွဲထီၣ်သးခံန့ၣ်နီၤ ပထံၣ်ဘၣ်ဝဲဒၣ်လၢ ကဲ ခီဖျိသးလၢတၢ်သ့ၣ်တဖၣ်အံၤအဖီခိၣ်န့ၣ်နီၤ government တၢ်ဘၣ်ကွၢ်ဆၢၣ်မဲာ် ဝဲၤကျိၤဝဲၤဒ့လၢမၤတၢ်သ့ၣ်တဖၣ်န့ၣ် လီၤစှၤနီၤ ပှၤမၤတၢ်ဖိသ့ၣ်တဖၣ်န့ၣ် ဘၣ်တၢ် cut off ဖးရၤညါနီၤ လၢအမၤတ့ၢ်တၢ်သ့ၣ်တဖၣ်နာ်က့န့ၣ်နီၤ ဘၣ်မၤတၢ်နးမး ဒီးဖဲန့ၣ် အဝဲ Trump ဟီဒ်န့ၣ်နီၤ ပာ်ကဘၣ်ဝဲဒၣ်လၢ Democrat လီၤနီၤ ဘၣ်မနုၤဃိလဲၣ် တၢ်ကဒုးဖျိဝဲဒၣ်ပဒိၣ်စ့တနံၣ်တနံၣ်လၢတၢ်သူအီၤန့ၣ် တၢ်ပာ်ကဘၣ် vote ဝဲဒၣ် ဘျီၣ်ဒိၣ်ထးဘျီၣ်ဒိၣ်လၢခဲလၢာ်ခဲဆ့လီၤမ့ၢ်နီၤ ဘၣ်ဆၣ်နာ်က့အီၤဒ်ခဲခဲအံၤဒ်န့ၣ် အဝဲပာ်ကမၣ်ဝဲဒၣ်လၢ Democrat လီၤ shut down နီၤ Democrat တဲဝဲဒၣ်လၢ Republican လီၤ Republican ဒ်ထီၣ်လၢ Democrat လီၤအဃိန့ၣ် နၤဆီၣ်ယၤဆီၣ် whatever နီၤ နၤဆီၣ်ယၤဆီၣ်နာ်က့န့ၣ် ပမ့ၢ် ပကဘၣ်ဃုသ့ၣ်ညါတၢ်လီၤတံၢ်လီၤဆဲးနီၤ ပဃုသ့ၣ်ညါလံအိၣ်ဒၣ်လၢ ပသ့ၣ်ညါလံအိၣ်ဒၣ်လၢပတူၢ်လိာ်အီၤတတူၢ်လိာ်အီၤလီၤနီၤ ဘၣ်မနုၤဃိလဲၣ် Democrat တဲဝဲဒၣ်လၢ ကကဲမ့ၢ်နီၤ တၢ်တဝီညါအံၤန့ၣ် ဒ်သိးပတဲန့ၣ် ဒ်သိးလၢယတဲလၢအပူၤကွံာ်န့ၣ်နီၤ government shutdown တခါအံၤန့ၣ် ဒ်သိးလၢကီၢ်ခိၣ် Donald Trump တဲဝဲဒၣ်အလိၣ်ဝဲဒၣ်လၢ Democrat တ vote ဝဲဒၣ်ဘၣ်န့ၣ်ဒီး မ့ၢ်တဲကဲန့ၣ် တကမၤစ့ၢ်ကီးဘၣ် အဘၣ်စ့ၢ်ကီးလီၤ. ဒီးခဲခဲအံၤဒုးဒီး တၢ်သံကွၢ်ဒီးမ့ၢ်ကဲန့ၣ် ဘၣ်မနုၤဃိလၢ Democrat အတဒုးဖျိဝဲဒၣ်စ့တခါအံၤဘၣ်လဲၣ်. အတၢ်န့ၣ်လဲၤဘျးအသးလၢ အပူၤကွံာ်နီၤ လၢအဝဲဒၣ် လၢအပူၤကွံာ် ပကိးဝဲဒၣ် Obamacare Medicare အကျါန့ၣ်မ့ၢ်နီၤ ကျိၣ်စ့ budget သ့ၣ်တဖၣ်လၢဟဲလီၤဝဲဒၣ်လၢပဒိၣ်လၢတၢ်ဖီခိၣ်ဒီးမၤစၢၤဝဲဒၣ်ပှၤဖှီၣ်ဖိယာ်ဖိ ပအီၣ်တအိၣ်အီတအိၣ် မနုၤမတၤသ့ၣ်တဖၣ်န့ၣ် လၢဝဲၤကျိၤဝဲၤဒ့လၢလီၤဆီဒၣ်တဘျုးဖိန့ၣ် ဘၣ်တၢ်ပံာ်တံၢ်ကွံာ်အီၤလၢ အဝဲကီၢ်ခိၣ် Donald Trump ထီၣ်ဝဲဒၣ်ခဲခဲအံၤ စ့သ့ၣ်တဖၣ်န့ၣ် ဘၣ်တၢ်ခးကွံာ်အီၤလီၤဒီး တၢ်ကရၢကရိသ့ၣ်တဖၣ်န့ၣ် ဆဲးလဲၤသးတန့ၢ်လၢၤဘၣ်မ့ၢ်ဧါ. ဒီးလၢအကျါန့ၣ် လၢပတဲဝဲဒၣ် Obamacare ခါန့ၣ်မ့ၢ်နီၤ အဝဲ Donald Trump နာ်က့န့ၣ် ဖျဲးသံကွံာ်ဝဲဒၣ် ဒီး Obamacare န့ၣ် ဂဲၤလိာ်ဝဲဒၣ်ပှၤလၢ low income low class သ့ၣ်တဖၣ်န့ၣ် တၢ်အိၣ်ဆူၣ်အိၣ်ချ့ဝဲၤကျိၤသ့ၣ်မနုၤသ့ၣ်မ့ၢ်နီၤ ဘၣ်ဆၣ်ခီဖျိသးလၢကီၢ်ခိၣ် Donald Trump န့ၣ် တအဲၣ်ဒိးဆဲးမၤစၢၤဝဲဒၣ် ဘၣ်ဃးလၢ Obamacare ပှၤဖှီၣ်ဖိယာ်ဖိတၢ်လိၣ်ဘၣ်ကွၢ်ဆၢၣ်မဲာ်လၢ Medicare သ့ၣ်တဖၣ်န့ၣ်ဘၣ်အဃိသတးန့ၣ်ဒီး အဝဲ Democrat န့ၣ် ထီဒါဝဲဒၣ် နမ့ၢ်မၤဒ်န့ၣ်န့ၣ် ကဲ နလိၣ်ဘၣ်စ့အသီတနံၣ်လၢနကပၢ နကဆှၢဝဲဒၣ်ကီၢ်အမဲရကၤန့ၣ် အဝဲ ပတ vote စ့ၢ်ကီးဘၣ်န့ၣ်လီၤ. မ့ၢ်နမ့ၢ်လီၢ်ကီဝဲဒၣ်လၢနစ့အိၣ်ဒီးကလဲၤပၢဒီးတၢ်သီတနံၣ်သီတနံၣ်န့ၣ် ကဲ စ့သ့ၣ်တဖၣ်ကဖျိအဂီၢ်န့ၣ် ဒုးဖျိစ့ၢ်ကီးပှၤ က့ၤအိးထီၣ်ဒါက့ၤဝဲဒၣ် Obamacare ဒီးကျိၣ်စ့လၢတဘျီခါတၢ်မၤစၢၤတ့ၢ်ဝဲဒၣ်ပှၤဖှီၣ်ဖိယာ်ဖိပှၤ low class သ့ၣ်တဖၣ်န့ၣ် လၢနပံာ်တံၢ်အီၤသ့ၣ်တဖၣ်န့ၣ် က့ၤအိးထီၣ်ဒါက့ၤဒီးအဝဲန့ၣ် ပကဒုးဖျိနၤလီၤ. တၢ်ဂ့ၢ်ကီတအိၣ်ဘၣ်နီၤ ခဲကဲန့ၣ် ပဃ့ဝဲဒၣ်လၢ နကအိးထီၣ်န့ၢ်ဝဲဒၣ်ပှၤသ့ၣ်တဖၣ်န့ၣ် အတၢ်မၤစၢၤသ့ၣ်တဖၣ်လၢနပံာ်တံၢ်အီၤလၢပှၤဖှီၣ်ဖိယာ်ဖိ low class သ့ၣ်တဖၣ်အဂီၢ်မ့ၢ်နီၤ. အဃိန့ၣ် မ့မ့ၢ်ကကွၢ်ဖဲရှဲရှဲန့ၣ် သမူသကိးသ့ၣ်နီၤ Democrat န့ၣ် ဂဲၤလိာ်ဝဲဒၣ်လၢ ပှၤ low income ပှၤလၢအလိၣ်ဘၣ်ဝဲဒၣ်တၢ်မၤစၢၤတၢ်အိၣ်ဆူၣ်အိၣ်ချ့ မနုၤမတၤ ပှၤဘၣ်ဆံးဆၢမ့ၢ်သွံတိသ့ၣ်တဖၣ်လၢ အကျိၣ်တအိၣ်စ့တအိၣ်သ့ၣ်တဖၣ်အဂီၢ်လၢအီၣ်ညီနုၢ်ဝဲတၢ်ဘျုးတၢ်ဖှိၣ်လၢပဒိၣ်တၢ်မၤစၢၤသ့ၣ်တဖၣ်န့ၣ်မ့ၢ်နီၤ. ခီဖျိသးလၢတၢ်ပံာ်တံၢ်အီၤလၢအဝဲဒၣ် Republican ကီၢ်ခိၣ် Donald Trump ထီၣ်ခဲအဃိန့ၣ် နဒုးဖျိက့ၤနီၤ စံးဒၣ်န့ၣ် နဟ့ၣ်ကဒါက့ၤပှၤတၢ်မၤစၢၤသ့ၣ်တဖၣ်န့ၣ် က့ၤအိးထီၣ်ဒါက့ၤပံာ်တံၢ်တဂ့ၤန့ၣ် ပက vote စ့ၢ်ကီးဝဲဒၣ်လၢစ့အသီတနံၣ်လၢပဒိၣ်ကလဲၤဆူမဲာ်ညါန့ၣ်လီၤ. အဝဲအံၤလၢ problem issue လၢပှၤခံဖုတဘၣ်လိာ်သးဘၣ်. ဒီးမ့မ့ၢ်လၢကီၢ်ခိၣ် Donald Trump ဒ် no လီၤ တက့ၤအိးထီၣ်ဒါက့ၤဘၣ်. ဘၣ်မနုၤလဲၣ် တၢ်လၢ Trump ဟီန့ၣ် နဘၣ်နၢ်ပၢၢ်ဝဲဒၣ်အီၤန့ၣ် အဝဲ တဘျီတခီၣ်န့ၣ် တၢ်ဖံးတၢ်မၤန့ၣ် တလဲၤလၢအဂ့ၢ်အကျိၤစ့ၢ်ကီး အဘျီခီၣ်န့ၣ် နတနၢ်ပၢၢ်အတၢ်ဂ့ၢ်တၢ်ကျိၤဘၣ်. ဘၣ်မနုၤလဲၣ် အဝဲပၢဝဲဒၣ်လၢ ego အဝဲန့ၣ် တၢ်မ့ၢ်ဘၣ်ယသးယမၤကဲလီၤ. တၢ်မ့ၢ်တဘၣ်ယသးဘၣ်ယတမၤဘၣ်လီၤ. ယနၢ်တပၢၢ်ဘၣ်ကဘၣ်ဒိမနုၤလဲၣ်, ယနၢ်တပၢၢ်ဘၣ်မနုၤကမၤသးလၢယတခဲဘၣ်နီၤ. စံးတၢ်န့ၣ် ပှၤတဂၤလၢအဝဲမ့ၢ်တစဲးဘၣ်န့ၣ် မ့ၢ်ထီဒါဝဲဒၣ်န့ၣ် ဖဲလၢယအိၣ်ဒီးတၢ်စိတၢ်ကမီၤအဃိန့ၣ် ယကမၤလၢခိၣ်ခံဘျံးကဒါလီၤမး. စံးတၢ်န့ၣ် အဂ့ၤတုၤလၢအတဂ့ၤတုၤလၢအလိၣ်တုၤလၢဒ်သိးလၢပှၤတရၢကဖျိး, ပှၤတဂၤကဖျိး အဝဲဒၣ် တၢ်ကရၢကရိတခါအံၤကဖျိးအဂီၢ်န့ၣ် ယကသူဝဲဒၣ်တၢ်စိတၢ်ကမီၤလၢယကမၤ ဟးဝဲဒၣ်သၢဘၣ်မနုၤ ယတစဲးဝဲသ့ၣ်ဘၣ်, ယတစဲးဘၣ်. ကဘၣ်မ့ၢ်လၢယတၢ်လီၤ, ကဘၣ်မ့ၢ်တၢ်လၢယတ့ထီၣ်လၢအသီလီၤ, ယကမၤထီၣ်လီၤ, ယမံၤယသၣ်လီၤ. ခဲလၢာ်ခဲဆ့ ကဘၣ်မ့ၢ်ဟဲခီဖျိလၢယၤယမၤလၢအသီသီန့ၣ်လီၤ. ဘၣ်န့ၣ် ပမ့ၢ်က့ၤကွၢ်န့ၣ် Trump မးန့ၣ် အတၢ်ဖံးတၢ်မၤန့ၣ် အါတက့ၢ်န့ၣ် ကလုာ်ကဲဖှိၣ်ဝဲဒၣ်လၢပှၤဒိၣ်ကျိၣ်ဒိၣ်စ့သ့ၣ်တဖၣ် ပှၤသထ့သကွဲၤသ့ၣ်တဖၣ်အဂီၢ်လီၤ. ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်န့ၣ်နီၤ မ့ၢ် illegal ဟီ မ့ၢ် illegal immigration ဟီနီၤ မ့ၢ်ပှၤတရၢန့ၢ်ဘၣ် free emergency care ဟီ မနုၤမတၤမးနီၤ အဝဲဟ့ၣ်ဝဲဒၣ်အ reason သ့ၣ်တဖၣ်န့ၣ်ဒ်န့ၣ်လီၤ. Whatever နီၤ ဒ်လဲၣ်ဒ်လဲၣ်ဟီန့ၣ် ပတဲန့ၣ်မးလၢတၢ်ပံၤပူၤလၢကီၢ်အမဲရကၤအပူၤမးခဲ လၢအဝဲစ့ခါလၢပဒိၣ် shutdown န့ၣ် တဒုးဖျိသးဘၣ်န့ၣ်လၢ Republican တဲဝဲကဲအံၤ Democrat တဲဝဲကဲအံၤ အဝဲ နၤဆီၣ်လၢအံၤ ယၤဆီၣ်လၢအံၤ ဆီၣ်လိာ်သးကမၣ် ယါခီယါခီ သုကနၣ်ဒီး သုကစၢ်က့ၤပဲာ်ထံနီၤဖးက့ၤအီၤ မ့ၢ်သုကစၢ်က့ၤကၠီၤဝဲလၢသုကၠီၤပီၢ်န့ၣ် မ့ၢ်အလိၣ်ကလဲၣ်ကလဲၣ်ပှဲၤမျးကယၤလဲၣ်မးနီၤ အနီၢ်ကီၢ်န့ၣ် reason န့ၣ် မ့ၢ်ဒၣ်ဒ်ဒ်န့ၣ်လီၤ. ကဲလၢအဝဲစ့တအိၣ်လၢၤဘၣ်လၢပဒိၣ်ကရၢကရိသးအဂီၢ်န့ၣ် တအိၣ်လၢၤဘၣ်မ့ၢ်ဧါ အဖီၣ်န့ၣ်တၢ်မနုၤကဲထီၣ်သးလဲၣ်ခဲကဲန့ၣ် လၢတဘျီအခါန့ၣ် ပထံၣ်ဘၣ်ဝဲဒၣ်လၢထံကီၢ်လၢအလဲၤထီၣ်လဲၤထီဒ်သိးလၢကီၢ်အမဲရကၤန့ၣ် ဒီးအဝဲပှၤဖှီၣ်ဖိ ပှၤလၢအလိၣ်ဘၣ် ပှၤ low income သ့ၣ်တဖၣ်အဂီၢ်န့ၣ် လၢ ကဘျီကဘျီန့ၣ်နီၤ မ့ၢ်တနွံတဘျီ တလါတဘျီ တနွံခံဘျီနီၤ နကထံၣ်ဘၣ်လၢ food bank နီၤ တၢ်အီၣ် free တၢ်မနုၤမတၤနီၤ ပှၤလၢတနီၤနီၤန့ၣ် ထဲ farmer ပှၤလၢအဆါတၢ်သူတၢ်သၣ် ပှၤလၢအဆါတၢ်ဖံးတၢ်ညၣ် whatever နီၤ ပှၤလၢအဝဲဆါတၢ်လဲၢ်တၢ်သ့ၣ်တဖၣ်န့ၣ် တၢ်အီၣ်တၢ်အီမ့ၢ်ပိၢ်သ့ၣ်တဖၣ်န့ၣ် အဝဲသ့ၣ်ဟဲက့ၤပာ်လီၤဝဲလၢ food bank လၢဟ့ၣ်နီၤလီၤဝဲဒၣ် မ့ၢ်ဧါ ဒုးအိၣ်ထီၣ်ဝဲဒၣ် volunteer ကရၢကရိဒ်သိးလၢဟ့ၣ်နီၤလီၤဝဲဒၣ်ပှၤလၢလိၣ်ဘၣ်သ့ၣ်တဖၣ်န့ၣ် ဟဲဟံးနီၤ မ့ၢ်ထံတကိးဧါ မ့ၢ် spray တဘူးဧါ မ့ၢ်ထီၣ်ညၣ်တကံလိဧါ မ့ၢ်မတၤဒ်လဲၣ်မ့ၢ်နီၤ တၢ်န့ၣ်ထံဒီး whatever နီၤ ဟဲဟံးသ့ ဒီးတၢ်သ့ၣ်တဖၣ်န့ၣ် အိၣ်န့ၣ် အိၣ်ဝဲဒၣ်လၢညါအပူၤကွံာ် လၢပှၤလၢအလိၣ်ဘၣ်ဝဲဒၣ်တၢ်မၤစၢၤနီၢ်နီၢ်သ့ၣ်တဖၣ်န့ၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ တၢ်မနုၤမၤအသးလၢကီၢ်အမဲရကၤလဲၣ် သမူသကိးသ့ၣ်နီၤ အဝဲဒၣ် ဘၣ်သ့ၣ်သ့ၣ် you don't see it everywhere in America နီၤ ဘၣ်သ့ၣ်လၢနတထံၣ်ဝဲဒၣ်တၢ်လီၢ်ကိးပူၤဒံးဘၣ် ဘၣ်ဆၣ်လၢ in general တၢ်ကစီၣ်ပာ်ဖျါဝဲဒၣ်န့ၣ် လၢတၢ်တမၤသးကြီကြီဘၣ်န့ၣ် စးထီၣ်မၤသးလၢခဲခဲန့ၣ် ပှၤလၢအလဲၤဟံးအီၣ်တၢ်အီၣ် free ပှၤလၢအလိၣ်ဘၣ်တၢ်အီၣ်လၢကမူတနံၤဂီၢ်တနံၤဂီၢ်န့ၣ်နီၤ အတမ့ၢ်ဝဲဒၣ်ထဲပှၤ low income အဂီၢ်လၢၤဘၣ် ပၣ်ဃုာ်ဝဲဒၣ်ဒီးသုးဖိသုးမါနီၤ ပၣ်ဃုာ်ဝဲဒၣ်ဒီးပဒိၣ်ပှၤမၤတၢ်ဖိ လၢခဲခဲအဘၣ်အိၣ်ဘူးအိၣ်သးလၢတၢ်ဖံးတၢ်မၤသ့ၣ်တဖၣ်န့ၣ်အဂီၢ်န့ၣ်လီၤ. တၢ်ဂ့ၤတခါဒ်လၢတၢ်ကရၢကရိအိၣ်ဒံးဝဲဒၣ်လၢဂဲၤလိာ်ဝဲဒၣ်တၢ်အီၣ်ပိၢ်တၢ်အီၣ်ဆၣ်သ့ၣ်တဖၣ်န့ၣ်နီၤ အဝဲသ့ၣ် နီၤလီၤဝဲဒၣ်ဆူသုးဖိသုးမါအိၣ်မ့ၢ်ဂ့ၤ အဝဲနီၣ်ဂံၢ်နီၣ်ဒွးတခါအံၤ သုကထံၣ်ဝဲဒၣ်လၢယ ဒ်န့ၣ်နီၤ အကဲဝဲဒၣ် တၢ်လၢပဒိၣ်ပှၤမၤတၢ်ဖိဟီဒ်န့ၣ် အဝဲၤကျိၤဝဲၤဒ့န့ၣ် အိၣ်အဘိတစှၤဘၣ်မ့ၢ်ယါ မ့ၢ်တၢ်အိၣ်ဆူၣ်အိၣ်ချ့ဧါ မ့ၢ်တၢ်ကူၣ်ဘၣ်ကူၣ်သ့ဧါ မ့ၢ် research ဧါ မ့ၢ်မနုၤဧါနီၤ သုးဧါ မ့ၢ်တၢ်ဒီသဒၢဧါ တၢ်ခဲလၢာ်ခဲဆ့အိၣ်ဒၣ်ဝဲဒီး အဝဲၤကျိၤတခါတခါခါဒၣ်ဝဲန့ၣ်နီၤ အဝဲနကထံၣ်ဝဲဒၣ်လၢအမျးကယၤန့ၣ် လီၤဝဲဒၣ်လၢ 48% 23%နီၤ ဘၣ်ခါခါန့ၣ် လီၤဆီဒၣ်တၢ်သုးန့ၣ် လီၤလၢ 87 89%ဧါ ပှၤလၢအဟူးဂဲၤဝဲဒၣ်လၢ ဘၣ်ဃးလၢသုးတၢ်ဒီသဒၢနီၤ ဘၣ်ဃးလၢတၢ်ပှၤဟံးတၢ်ကစီၣ်ကယဲၢ်မ့ၢ်ပှၤပဒိၣ်အပှၤမၤတၢ်ဖိအဝဲၤကျိၤဝဲၤဒ့လၢလီၤဆီဒၣ်တၢ်န့ၣ် အ drop မ့ၢ်နီၤ အဝဲဒၣ်ပှၤမၤတၢ်ဖိန့ၣ် လီၤစှၤဝဲဒၣ်လၢ ထဲထဲအံၤညါမ့ၢ်နီၤ လၢတၢ်တလါခံလါအတီၢ်ပူၤ ဘၣ်ဒိဖးအါညါ သမူသကိးသ့ၣ် ပမ့ၢ်က့ၤကွၢ်လၢ GDP အီၤမ့ၢ် ပမ့ၢ်က့ၤကွၢ်လၢ GDP စံးတၢ်န့ၣ် ဒ်သိးလၢကိးဘျီကိးဘျီန့ၣ် အမဲရကၤကီၢ်န့ၣ် အဝဲဒၣ်ပှၤကွၢ်ဝဲဒၣ်လၢ in general average တၢ်ထိၣ်ဃူန့ၣ် GDP န့ၣ် စံးတၢ်န့ၣ်မ့ၢ်နီၤ ပှၤတနံၣ်တနံၣ်န့ၣ် ပှၤအမဲရကၤဖိမၤတၢ်န့ၣ် ဟဲနုာ်ဝဲဒၣ်ထဲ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 မ့ၢ်ညါ အိၣ်ဝဲဒၣ်ဒီးလၢဘူးလၢလဲလၢဂ့ၤလီၤနီၤ ပှၤလၢအအိၣ်မူလၢ paycheck ပှၤလၢအတမၤပဒိၣ်တၢ်မ့ၢ်ဂ့ၤ ပှၤမုၢ်ဆ့ၣ်မုၢ်ဂီၤ ပှၤမၤတၢ်ကဆှဲကဆှီမ့ၢ်ဂ့ၤ တၢ်ဖံးတၢ်မၤတၢ်လီၤဆီဒၣ်တၢ်နာ်က့န့ၣ် တၢ်လၢအမဲရကၤဟီဒ်န့ၣ် တၢ်သ့ၣ်ညါလၢကဲထံကီၢ်လၢအကဲဒိၣ် ဘၣ်ဆၣ်သနာ်က့ခီဖျိသးလၢအခဲခဲအံၤ government shutdown ဝဲဒၣ် သီ 30 ဘျဲၣ်န့ၣ်နီၤ လီၤဝဲဒၣ်စးအါလဲၣ်နီၤ GDP လီၤဝဲဒၣ် GDP လီၤဝဲဒၣ် 2% န့ၣ်လီၤ minus 2% 2% ဘၣ်မနုၤဃိလဲၣ် တၢ်သီ 30 ဘျဲၣ်အံၤန့ၣ် ပှၤတနီၤကတၢၢ်ဝဲဒၣ်တၢ်မၤဒီး ပှၤလၢအကတၢၢ်တၢ်မၤဒီးလီၤတဲာ်လၢတၢ်မၤ သ့ၣ်တဖၣ်န့ၣ် တမ့ၢ်ပှၤတဂၤခံဂၤ နက့ၤကွၢ်လၢ 70% 80% လဲၤလဲၤအဃိန့ၣ် ခဲခဲန့ၣ် ဖဲလၢနလီၤတဲာ်တၢ်မၤန့ၣ် တၢ်မၤတအိၣ်ဘၣ် တၢ်ဟဲနုာ်တအိၣ်ဘၣ်န့ၣ် GDP drop လီၤနီၤ ပက့ၤကွၢ်လၢအမဲရကၤကီၢ်ဒီတဘ့ၣ် average န့ၣ် drop ဝဲဒၣ် 2% န့ၣ်လီၤ. ကဲ လၢပတဲနၢ်ပၢၢ်လိာ်သးလီၤနီၤ မ့ၢ်လၢတမ့ၢ်လၢတဲဆူးတဲဆါဘၣ်နီၤ ပတဲဒ်သိးလၢတၢ်ကစီၣ်ပာ်ဖျါဝဲဒၣ်လၢတၢ်အိၣ်သးခဲခဲလၢအမဲရကၤဘၣ်ကွၢ်ဆၢၣ်မဲာ်ဝဲဒၣ်မ့ၢ်နီၤ အန့ၣ်တခါလၢအဝဲ consequence လၢအပိာ်ထီၣ်လိာ်သးခံဒီး ဖဲအံၤနကထံၣ်ဝဲဒၣ်လၢကဲဖဲအံၤနီၤ အဝဲအံၤနီၤ ပှၤလၢအဟူးဂဲၤဝဲဒၣ်နီၤ ဘၣ်မနုၤလဲၣ် တၢ်ဒ်အံၤမ့ၢ်အိၣ်ထီၣ်န့ၣ် တၢ်ကရၢကရိကပာ်ဖှိၣ်ထီၣ်အသးနီၤ တနီၤနီၤန့ၣ်ကဟဲလၢမ့ၢ် တၢ်ဘူၣ်တၢ်ဘါတၢ်ကရၢကရိနီၤ ကယဲၢ်မ့ၢ်ပှၤလၢအတၢ်ဆဲၣ်မ့ၢ်ဂ့ၤ မနုၤမ့ၢ်ဂ့ၤနီၤ တၢ်အပိၢ်အဆၣ်မ့ၢ်အိၣ်န့ၣ် အဝဲသ့ၣ်ဟဲပာ်ဖှိၣ်ဝဲဒၣ်လၢတၢ်လီၢ်တတီၤ ဒ်သိးလၢအမၤညီနုၢ်ဝဲဒၣ်အသိး ဒီးခဲခဲအံၤန့ၣ် ဟ့ၣ်ဝဲဒၣ်တၢ်မၤစၢၤသ့ၣ်တဖၣ်လၢမတၤလဲၣ် ဟ့ၣ်ဝဲဒၣ်လၢ အဝဲဒၣ်သုးဖိသုးမါနီၤ ပှၤလၢအအိၣ်ဘှံးအိၣ်သါလၢပဒိၣ်တၢ်ဖံးတၢ်မၤလၢခဲခဲအံၤ တန့ၢ်မၤဘၣ်တၢ်ဘၣ်သ့ၣ်တဖၣ်န့ၣ်အဂီၢ်မ့ၢ်နီၤ ဘၣ်မနုၤလဲၣ် တၢ်နအိၣ်မူတလါတလါန့ၣ် တၢ်ဟဲနုာ်ကဘၣ်ဟဲနုာ်ပိာ်မးလီၤ အမ့ၢ်တဟဲနုာ်ပိာ်မးဘၣ်န့ၣ် မ့ၢ်ကတၢၢ်ထီလီၤန့ၣ် ဘၣ်မနုၤလဲၣ် မုၢ်မဆါတနံၤန့ၣ် တၢ်အီၣ်တၢ်အီန့ၣ် တၢ်ပှ့ၤဒိၣ်ထီၣ်ကိးမံၤဒဲးလၢတၢ်ခဲလၢာ်ခဲဆ့လီၤမ့ၢ်နီၤ အဃိန့ၣ် ဖဲလၢကတၢၢ်ထီ 30 ဘျဲၣ်န့ၣ်မ့ၢ်နီၤ အဝဲန့ၣ် ထဲနတၢ်ဘူးတၢ်လဲၤနဟံၣ်လဲၤဃီလၢန့ၣ် နဘၣ်ဆိကမိၣ်ပာ်စၢၤတခါလံ ဒီးလၢတၢ်အီၣ်တၢ်အီနကပှ့ၤအဂီၢ်န့ၣ် ခဲခဲန့ၣ် တၢ်ကရၢကရိဒုးအိၣ်ထီၣ်ဝဲဒၣ်အသးလၢခီပညီဟ့ၣ်ဝဲဒၣ်တၢ်မၤစၢၤသ့ၣ်တဖၣ်အံၤ မ့ၢ်တဂၤတဖၣ်တဂၤခံဖၣ်နီၤ မ့ၢ်တၢ်ဒိးတၢ်လၣ်တဂၤတထၢၣ်တဂၤခံထၢၣ် ဒ်သိးအမၤဝဲဒၣ်ပိၢ်စၢ်က့မ့ၢ်နီၤ လၢအဝဲဒၣ်ပဒိၣ်ပှၤမၤတၢ်ဖိလၢအိၣ်ဘှံးအိၣ်သါသ့ၣ်တဖၣ်အဂီၢ် အဖိအမါအဂီၢ် သုးဖိသုးမါသ့ၣ်တဖၣ်အဂီၢ် လၢကဆဲးမူဒုးဝဲဒၣ်တၢ်တလါလါခံညါ မ့မ့ၢ်မူကဲကဲဒုး မ့မ့ၢ်လၢအလါဒုးဘၣ်ဒီးလဲၤဝဲဒၣ်ကသ့ဒံး ဒီးမ့မ့ၢ်ယံာ်ယံာ်ဒုးတကဲထီၣ်ဝဲဒၣ်တခါအံၤတပ့ၢ်ဘၣ်မ့ၢ်နီၤ အဝဲအံၤလၢ တၢ်လၢတမၤကြီကြီစ့ၢ်ကီးအသးဘၣ်ဒီးမၤသး ဒီးမၤသးယံာ်ထီၣ် ယံာ်ထီၣ်ဝဲဒၣ်ဒုးတညီဝဲဒၣ်စ့ၢ်ကီးဘၣ်န့ၣ်လီၤ တဲဝဲဒၣ်ဒ်န့ၣ် အဃိန့ၣ်ဒီး နမ့ၢ်ထံၣ်ဝဲဒၣ်တၢ်ဂီၤလၢအပာ်ဖျါဝဲဒၣ်ဖဲဖဲအံၤန့ၣ် အတမ့ၢ်ဝဲဒၣ်ပှၤလၢ low income တမ့ၢ်ဘၣ် အတမ့ၢ်ဝဲဒၣ်ပှၤလၢဟးမံလၢကျဲကပီၤကျဲကပၤတမ့ၢ်ဘၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢလိၣ်ဘၣ်ဝဲဒၣ်တၢ်မၤစၢၤနီၢ်နီၢ်ဖဲလၢ government shutdown ဆၢကတီၢ်လၢကမူဂီၢ်ကအီၣ်ဂီၢ်န့ၣ်လီၤ. ဘၣ်မနုၤဃိလဲၣ် အဝဲအံၤတၢ်လၢ ပမၤနၢ်ပၢၢ်စ့ၢ်ကီး ပတဲနာ်က့လၢအမဲရကၤကီၢ် ထံကီၢ်လၢကဲဒိၣ်နာ်က့န့ၣ် ပှၤလၢအတကဲဒိၣ်ခဲလၢာ်ဘၣ်နီၤ ပှၤလၢအ low income အိၣ် ဒီးအိၣ်မူဖံးစဲးဘၣ်ဒီးဖံးစဲးအိၣ် ဒီးအိၣ်လၢဟးမံလၢကျဲကပၤဒီးအိၣ် ဘၣ်ဆၣ်သနာ်က့ခဲခဲန့ၣ် တမ့ၢ်ဝဲဒၣ်လၢပှၤလၢဟးမံကျဲကပၤဘၣ်နီၤ ပှၤလၢအလိၣ်ဝဲဒၣ်တၢ်မၤစၢၤ လိၤလိၤဝဲဒၣ်လၢဟဲဝဲဒၣ်လၢအိၣ်ဘူးအိၣ်သးဝဲဒၣ်လၢပဒိၣ်တၢ်ဖံးတၢ်မၤ တအိၣ်ဘၣ် shutdown သးခဲခဲဆၢကတီၢ်န့ၣ်လီၤ. အဝဲတခါလၢအမဲရကၤအကီၢ်ပူၤဒီး သုကထံၣ်ဝဲဒၣ်တၢ်ဂီၤမူတခါအံၤန့ၣ် ဖဲန့ၣ်လီၤ. တၢ်လီၢ်တတီၤတီၤန့ၣ်လၢ New York တၢ်လီၢ်တတီၤတီၤန့ၣ်လၢ ဝ့ၢ်လၢအဂၤမ့ၢ်နီၤ အဃိန့ၣ်ဒီး မ့ၢ်ကွၢ်တကပၤဒီးအဲၣ်လိာ်ကွံလိာ်သးကဆီဒီး အမဲရကၤထံဖိကီၢ်ဖိဘၣ်ကွၢ်ဆၢၣ်မဲာ်ယဲၢ်န့ၣ်နီၤ ပှၤလၢသူၣ်ဂ့ၤသးဝါသ့ၣ်တဖၣ်ဒီးကရၢကရိသးဒီးဟးဃုဝဲဒၣ်တၢ်မၤစၢၤသ့ၣ်မနုၤဒီး ဘၣ်ဝဲဒၣ်ဟ့ၣ်နီၤလီၤဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤ. အံၤတခါ ကဲ ခဲအံၤဒ်န့ၣ် မ့မ့ၢ်လၢအဝဲမၤဒီးသးသီတခါလၢကီၢ် Germany နီၤ, ကီၢ် Germany န့ၣ် မနုၤမၤသးလဲၣ်နီၤ, ခဲခဲအံၤန့ၣ် လၢကီၢ် Germany န့ၣ် အမဲရကၤသုးအိၣ်ရဲၣ်လိာ်သး, အိၣ်ရဲၣ်လိာ်သးမ့ၢ် အမဲရကၤသုးလဲၤလီၤမူဒါအိၣ်ဝဲဒၣ်အဂၤ 30,000 ဘျဲၣ်မ့ၢ်နီၤ, 30,000 ဘျဲၣ်န့ၣ် တဲဝဲဒၣ်တလါလံ အဝဲသ့ၣ်တန့ၢ်ဝဲဒၣ် တန့ၢ်ဝဲဒၣ်လါလဲဘၣ်, တၢ်လၢသုးန့ၣ် အဖိမါအီၣ်တ့ၢ်တၢ်လီၢ်ခံ, ဒီးအဖိမါအီၣ်အဝဲသ့ၣ်အလါလဲလီၤမ့ၢ်ဧါ, ဒီးသုးနာ်က့န့ၣ် တဲဝဲဒၣ်အလါလဲန့ၣ် ဟးထီၣ်ဝဲဒၣ်တလါခံဘျီယၤ တဲဝဲဒၣ်ကဲန့ၣ် တၢ်ကစီၣ်မ့ၢ်နီၤ ယတသ့ၣ်ညါဘၣ်, လၢတၢ်ကစီၣ်တဲဝဲဒၣ်ညီနုၢ်န့ၣ် အမဲရကၤသုးလၢ အလဲၤလီၤမူဒါလၢဖဲလဲၣ်ဖဲလဲၣ်န့ၣ်နီၤ မ့ၢ်အအိၣ်လၢကီၢ်ပူၤမ့ၢ်ဂ့ၤ လဲၤလီၤမူဒါခါမ့ၢ် ညီနုၢ်န့ၣ်ဟီဒုဒီး အဝဲသ့ၣ်လါလဲထီၣ်ဝဲဒၣ်တလါခံဘျီ နာ်က့ခီဖျိသးလၢတလါလံတန့ၢ်ဘၣ် ဒီးအဝဲအံၤ က့မ့ၢ်တဆဲးဖျိအသးဒံးဘၣ်န့ၣ် က့မ့ၢ်တဆဲးလဲၤထီၣ် November ဒီတလါနာ်က့န့ၣ် မၤသ့ၣ်တန့ၢ်က့ဒီးဘၣ် ဒီး December မ့ၢ်ဂ့ၤန့ၣ် အဝဲသ့ၣ်တန့ၢ်လါလဲဘၣ် ဒီးတၢ်လါလဲတန့ၢ်ဘၣ်ဖဲလီၤန့ၣ် ကဲ တမ့ၢ်ထဲသုးလါလဲဒီး အဝဲဒၣ်အဖိအမါအိၣ်တၢ်လီၢ်ခံအီၣ်ဘၣ်နီၤ အဝဲသ့ၣ်နာ်က့န့ၣ် အိၣ်ဖဲနာ်က့န့ၣ် ပဒိၣ်က့မ့ၢ်တအိၣ်လၢၤဘၣ်န့ၣ် တနံၤတနံၤလၢအဝဲသ့ၣ်အီၣ်ညီနုၢ်တၢ်နာ်က့န့ၣ် လီၤစှၤစ့ၢ်ကီးဝဲဒၣ်န့ၣ်လီၤ. လီၤစှၤမးတကးဘၣ်နီၤ ဃံးဒိၣ်မး တုၤဒၣ်လဲာ်က့န့ၣ် အဝဲသ့ၣ်ဘၣ်ကိးဝဲတၢ်မၤစၢၤလၢကီၢ် Germany ဘၣ်ကိးတၢ်မၤစၢၤလၢ NATO န့ၣ်လီၤ. တဲဝဲဒၣ်ကဲအံၤနီၤ သမူသကိးသ့ၣ် ကဲ ခဲခဲန့ၣ် air base လၢအအိၣ်ဝဲဒၣ်လၢ Germany သုး 30,000 ဘျဲၣ်န့ၣ် ခဲခဲန့ၣ် လါလဲတန့ၢ်ဘၣ်အဖီခိၣ်န့ၣ် တၢ်ကီတၢ်ခဲပိာ်ထွဲထီၣ်ခံလၢအဝဲသ့ၣ်တၢ်အီၣ်ထီၣ်န့ၢ်ဘၣ်အဃိန့ၣ် ကိးထီၣ်ဝဲဒၣ် Germany ပဒိၣ်ပှၢ်သ့ၣ်တဖၣ်န့ၣ်လၢ ကမၤစၢၤအဝဲသ့ၣ်လၢလါလဲမ့ၢ်ဂ့ၤ တၢ်အီၣ်မ့ၢ်ဂ့ၤန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်တဲဝဲဒၣ်ကဲ ဘျီးတံၢ်ဃာ်အသးလၢတၢ်သိၣ်တၢ်သီန့ၣ်လီၤ. ဘၣ်မနုၤအဃိလဲၣ် တၢ်အမဲရကၤသုးဒီး က့ဒုးကဘၣ်ဟဲလၢအမဲရကၤမ့ၢ်ဧါ ပဒိၣ်န့ၣ် ဟဲလၢ Germany တသ့ဘၣ်. ဒီးကီၢ်ထံကီၢ်တဘ့ၣ်တဘ့ၣ်န့ၣ် မ့ၢ်အဝဲသ့ၣ်အိၣ်ဝဲဒၣ်ဒီး emergency က့ က့လၢအဝဲတၢ်သူအီၤလၢဂ့ၢ်ဂီၢ်အိၣ်တအိၣ် ဘၣ်ဆၣ်သနာ်က့ တမ့ၢ်ဝဲဒၣ်လၢပှၤထံဂုၤကီၢ်ဂၤသုးအဂီၢ်ဘၣ်. ကဘၣ်မ့ၢ်လၢအကစၢ်အဂီၢ်အဃိန့ၣ် တလိၤလီၤသးဘၣ် တဖိးမံလီၤသးလၢတၢ်သိၣ်တၢ်သီလၢတပာ်လီၤသးဘၣ် ပတၢ်ပာ်လီၤဃာ်ဘၣ်အဃိန့ၣ် မ့ၢ်အဲၣ်ဒိးမၤစၢၤန့ၣ် မၤစၢၤတသ့ဘၣ်. သနာ်က့န့ၣ်နီၤ တဲဝဲဒၣ်ကျဲအိၣ်ဝဲဒၣ်တခါ ဒီးဒ်သိးပတဲန့ၣ်နီၤ တၢ်ဝဲၤကျိၤဝဲၤဒ့တၢ်ကရၢကရိအိၣ်အါမး လၢဂုာ်ကျဲးစၢးဝဲဒၣ် မ့မ့ၢ်ဒ်န့ၣ်နီၤ တဲဝဲဒၣ် က့အိၣ်ဝဲဒၣ်တခါလၢအဝဲသ့ၣ်ဟ့ၣ်လိာ်ဝဲဒၣ်ပှၤသုးဖိ လၢအမဲရကၤသုးဖိလၢအိၣ်လၢကီၢ် Germany ပူၤန့ၣ် တနီၤ အိၣ်ဝဲဒၣ် 43 ကကွဲၢ်မ့ၢ်နီၤ 43 ကကွဲၢ် dollar လၢကယၢဝဲဒၣ်လၢပှၤသုးဖိအတၢ်အီၣ်တၢ်အီပှ့ၤအဂီၢ်န့ၣ်လီၤ. တမ့ၢ်ဝဲဒၣ်လၢအလါလဲဘၣ် ထဲလၢတၢ်အီၣ်တၢ်အီပှ့ၤန့ၣ်လီၤ. ဘၣ်မနုၤအဃိလဲၣ် ဒ်သိးပတဲန့ၣ်နီၤ NATO မ့ၢ်တဂ့ၤန့ၣ် ဃုဝဲဒၣ်ကျဲဒ်သိးလၢကမၤစၢၤဘၣ်အမဲရကၤသုးသ့ၣ်တဖၣ် နာ်က့န့ၣ် တဲဝဲဒၣ်တၢ်သိၣ်တၢ်သီအိၣ်ဘျီးထံၣ်ဃာ်သးလၢမၤတသ့ဘၣ်. သနာ်က့ဒီးအဝဲဒၣ်ပှၤကရၢကရိလၢဟ့ၣ်လိာ်ဝဲဒၣ်က့န့ၣ်အိၣ် ဘၣ်ဆၣ်သနာ်က့က့သ့ၣ်တဖၣ်န့ၣ် တဲဝဲဒၣ်လၢ ကဲ government shutdown မ့ၢ်ဘှါရှဲအသးလံ ဒီးအဝဲသ့ၣ်က့မ့ၢ်က့ၤန့ၢ်ကဒါက့ၤလၢပဒိၣ်လံန့ၣ် အဝဲသ့ၣ်ကဘၣ်ဟဲက့ၤလီၤက့ၤဒါဝဲဒၣ်န့ၣ်လီၤ. တမ့ၢ်လၢပှၤဟ့ၣ်အဝဲသ့ၣ် free ဘၣ် ဘၣ်ဆၣ်န့ၣ်လၢဂ့ၢ်ဂီၢ်အိၣ် တၢ်လိၣ်ဘၣ်ဆၢကတီၢ်အံၤန့ၣ်ဟီဒ်န့ၣ် ပှၤဟ့ၣ်လိာ်အဝဲသ့ၣ် 43 ကကွဲၢ်လၢ အမဲရကၤသုးသ့ၣ်တဖၣ်နီၤ အဝဲဒၣ်မးန့ၣ် ပတတဲနီၢ်ဆါလၢအဂၤဂၤဒံးဘၣ်နီၤ အမဲရကၤသုးအိၣ်လၢ Europe မ့ၢ်ဂ့ၤ အိၣ်လၢ Middle East မ့ၢ်ဂ့ၤ အိၣ်လၢမုၢ်ထီၣ်မ့ၢ်ဂ့ၤမး ပဒိၣ်က့တအိၣ်ဘၣ်န့ၣ် က့သ့ၣ်တဖၣ်န့ၣ် လဲၤတန့ၢ်ဘၣ်မ့ၢ်ဧါ အဃိန့ၣ် ကဘျးဒီဒူၣ်ထၢလီၤတမူကီၢ်သ့ၣ် အဝဲအံၤတခူၣ်လီၤသးကါမးလၢအဝဲ လၢ office ပူၤလၢဘျီၣ်ဒိၣ်ပူၤနာ်က့န့ၣ် က့တလိၣ်အံၤတဒုးဖျိသးဘၣ်လၢပဒိၣ်ကစဲးမၤတၢ်ဖံးတၢ်မၤလၢအသီတနံၣ်သီတနံၣ်န့ၣ် ဒီးအဝဲပိာ်ထွဲထီၣ်ခံလၢ consequence မနုၤမတၤန့ၣ်လီၤ. နီၢ်အဝဲအံၤတခါလၢပတဲထီဘိန့ၣ်ပတဲလီၤ အမဲရကၤထံရူၢ်ကီၢ်သဲးန့ၣ် ဆူၣ်မး အမဲရကၤထံရူၢ်ကီၢ်သဲးန့ၣ် ပှၤစဲးဝင်စားဒိၣ်မးနီၤ တတဲဘၣ် ဆိကမိၣ်သးတတဲဘၣ်ဒီးဘၣ်တဲတကဲး တၢ်ဘၣ်မနုၤဃိလဲၣ် နကနၣ်အဝဲ အဆူၣ်မးမ့ၢ်နီၤ ဒ်သိးမ့မ့ၢ်တၢ်ဂီၤမူဒီး အကဲဝဲဒၣ် စးကၢ်နီၤ တမ့ၢ်စးလါအဆံၣ်ကါတမ့ၢ်ဘၣ်နီၤ ကဲဝဲဒၣ်လၢစးကၢ် အဃိန့ၣ် ပှၤအါတက့ၢ်ပှၤကွၢ်မုာ်လီၤ ပိၢ်စၢ်ယံၤန့ၣ်မ့ၢ်မ့ၢ်နီၤ အန့ၣ်တခါလၢပတဲဘၣ်န့ၣ်လီၤသးနီၤ တခါ ဒီးယကလဲၤတဲဝဲဒၣ်လၢမုၢ်ကအု ယတဲဝဲဒၣ်ဘၣ်ဃးဒီးကဘီယူၤခၢၣ်ထီၣ်အသး 10% နီၤ ကဲ ကီၢ်လၢကီၢ်အမဲရကၤပူၤန့ၣ် ခဲခဲအံၤန့ၣ် စးထီၣ်တနံၤညါအံၤနီၤ November 7 သီနီၤ November 7 သီအံၤန့ၣ် မုၢ်ယဲၢ်န့ၣ်မ့ၢ်ဧါ ကဘီယူၤပျီအဘ့ၣ် 40 လၢကီၢ်အမဲရကၤ ဒီတဘ့ၣ်နီၤ ဒီးခဲခဲန့ၣ် ကဘီယူၤန့ၣ် အဝဲ 10% န့ၣ် တယူၤလၢၤဘၣ် ပတုာ်အသးလံ ဒီး 10% န့ၣ် ကဘၣ်ဒိဝဲဒၣ်ကဘီယူၤပှဲၤဘ့ၣ်လဲၣ် တနံၤဒီးတနံၤန့ၣ် ကဘီယူၤလၢအယူၤညီနုၢ် normal ပုံမှန်န့ၣ် ကလီၤစှၤဝဲဒၣ် 3540 အဘ့ၣ်န့ၣ်လီၤ. ယူၤထီၣ်မ့ၢ်ဂ့ၤ ကၠီၣ်လီၤမ့ၢ်ဂ့ၤမ့ၢ်နီၤ အဝဲဒၣ် take off မ့ၢ်ဂ့ၤ landing မ့ၢ်ဂ့ၤန့ၣ် စံးဘှါယဲဒၣ်အစံးတပျ့ၤလၢၤဘၣ် ခီဖျိသးလၢ government shutdown လၢ business တဘၣ်ဂီၢ်ဘၣ် ပတလိၣ်တဲအါလၢၤဘၣ်နီၤ ပမ့ၢ်နၢ်ဟူဒံးဘျီန့ၣ် တၢ်လၢတၢ် minus တၢ်လီၤစှၤမ့ၢ်န့ၣ် အတမ့ၢ်တၢ်လၢအ signal လၢအဂ့ၤဘၣ် တၢ်လၢ signal လၢအဂ့ၤ ပမ့ၢ်တဲစံးဘှါယဲအဂ့ၤန့ၣ် plus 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 မ့ၢ်နီၤ တဘၣ်မ့ၢ် minus ဘၣ် မ့ၢ်တဲလၢ minus လံ ဘၣ်ဒီးန့ၣ် အဝဲပှၤတတဲလၢစံးဘှါယဲအဂ့ၤဘၣ်မ့ၢ်နီၤ ဒီးအဝဲန့ၣ်တခါ အဃိသတးန့ၣ် တနံၤတနံၤပှၤလဲၤတၢ်က့ၤတၢ်သ့ၣ်တဖၣ်လၢ ကဘီယူၤလၢယူၤညီနုၢ်ဝဲဒၣ် ပုံမှန် န့ၣ် ကလီၤစှၤဝဲဒၣ် 3500 တုၤလၢအဘ့ၣ် 4000 ညါ အဃိသတးန့ၣ်နီၤ ပှၤကညီဖိမ့ၢ်ဂ့ၤ ယဆိကမိၣ်လၢပှၤကနၣ်တၢ်ကစီၣ်ဒီးအါလၢပှၤကညီဖိလီၤ ခီပညီ နကကၠီၣ်လီၤဘၣ်လၢအမဲရကၤမ့ၢ်ဂ့ၤ နကဟးထီၣ်လၢအမဲရကၤဒီး နကလဲၤ travel လၢထံဂုၤကီၢ်ဂၤမ့ၢ်ဂ့ၤန့ၣ် နမ့ၢ် book ဝဲဒၣ် flight မ့ၢ်နီၤ နမ့ၢ် book ဝဲဒၣ်ကဘီယူၤန့ၣ် နဘၣ်ဆဲးကွၢ်မ့ၢ်နီၤ က affect ဝဲဒၣ်နတၢ်လဲၤတၢ်က့ၤသ့ က delay ဧါ က connect သးကဲလဲၣ်ကဲလဲၣ်မ့ၢ်နီၤ ခီဖျိသးလၢအဝဲအံၤတၢ်လၢ consequence လၢအပိာ်ထွဲထီၣ်အခံ ဒီးယဆဲးကွၢ်ဝဲဒၣ်ကဘီယူၤ flight န့ၣ် ကစီဒီ option တအိၣ်အါလၢၤဘၣ်သပှၢ်တၢၢ်လီၤ. လၢညါန့ၣ် option အိၣ်အါမး မ့ၢ်ယၤ နက choose ဝဲဒၣ်ဖဲလဲၣ်တနံၤ ဖဲလဲၣ်တသီ နၣ်ရံၣ်အဒိ နကကၠီလီၤလၢ New York နကကၠီလၢ Seattle whatever သနာ်က့ခဲခဲန့ၣ် option တအိၣ်လၢအါလၢၤဘၣ် ခီဖျိသးလၢကဘီယူၤခဲခဲန့ၣ်နီၤ ခၢၣ်ထီၣ်ဝံသးထဲထဲန့ၣ်ညါန့ၣ် နက choose ဝဲဒၣ်လၢ ကဲယအဲၣ်ဒိးလဲၤဝဲဒၣ်လၢနၣ်ရံၣ်အဝဲအံၤ ယအဲၣ်ဒိးလဲၤဝဲဒၣ်လၢသီဝဲအံၤ တၢ်လီၢ်ဖဲန့ၣ်က့န့ၣ် အဝဲတၢ်ဃုထၢလၢနဂီၢ်လီၤစၢၤဝဲဒၣ်ဖးဒိၣ်ညါ အဝဲတၢ်ဒုးပလီၢ်ဝဲဒၣ်လံ ဒီးဘၣ်သ့ၣ်သ့ၣ်ကဟဲက့ၤကဒါက့ၤဝဲဒၣ်ဖဲလၢ government shutdown မ့ၢ်ဝံၤလီၢ်ခံ မ့ၢ်က့ၤအိးထီၣ်ကဒါက့ၤအသးမ့ၢ်နီၤ မ့ၢ်တက့ၤအိးထီၣ်ကဒါက့ၤအသးဘၣ်ဟီဒုန့ၣ် မ့ၢ်ဆဲးလဲၤဒဲးသးန့ၣ်န့ၣ် တဲဝဲဒၣ် ကဘီယူၤ လၢ ကဘီယူၤကိးမုၢ်နံၤလၢအဂၤသ့ၣ်တဖၣ်လၢခဲခဲတ take action ဒံးဘၣ်န့ၣ် ကစးထီၣ်ဆိကမိၣ်လၢအဂ့ၢ်အကျိၤစ့ၢ်ကီး ကဘၣ်မၤလီၤစှၤဝဲဒၣ်စ့ၢ်ကီးန့ၣ်လီၤ. အဝဲအံၤလၢသမူသကိးသ့ၣ်နီၤ တၢ်လၢ government shutdown န့ၣ် တမ့ၢ်တၢ်ဂ့ၢ်ဆံးဆံးဖိဘၣ်နီၤ တၢ်ဂ့ၢ်ဖးဒိၣ်ညါဒီး ဘၣ်ဒိဘၣ်ထံးဝဲဒၣ် ဒီဒူၣ်ဒီထၢန့ၣ်လီၤ. ဘၣ်ဒိဘၣ်ထံးပှၤမၤတၢ်ဖိလၢအမဲရကၤကီၢ်ပူၤ ဘၣ်ဒိဘၣ်ထံးဝဲဒၣ် သုးလါလဲလၢအမဲရကၤကီၢ်ပူၤ ဘၣ်ဒိဘၣ်ထံးဝဲဒၣ်ဒီးသုးလါလဲလၢ အမဲရကၤကီၢ်ချၢလၢအဟးလီၤမူဒါသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲတခါလၢပတဲဘၣ်သးတဆဲးတမှဲ လၢပကနၣ်ဒီးအီၤ ခဲခဲအံၤမၤသးက့ဟီမးနီၤ တၢ်အဆင်တပြေတဒိၣ်ဘၣ်နီၤ အဝဲလၢအံၤ တၢ်ဘၣ် question မးလၢအမဲရကၤထံဖိကီၢ်ဖိ မ့မ့ၢ်လၢပှၤတမၤတၢ်လၢ government သ့ၣ်တဖၣ်ဒီး မၤညီနုၢ်အီညီနုၢ်က့န့ၣ် လဲၤလၢစက်ရုံ လဲၤလၢတၢ်ညၣ်ယိၣ်တကလဲၤသးတမံၤဒံး လၢပှၤလၢအမၤဝဲဒၣ်တၢ်လၢဝဲၤကျိၤဝဲၤဒ့လၢကဲကၠိသရၣ် ကဲကသံၣ်သရၣ် ကဲသုးကဲမနုၤမတၤ ပဒိၣ်ပပှၢ် ကဲကီၢ်ခိၣ်ကီၢ်နၢ် ကဲကီၢ်ရ့ၣ်ခိၣ်ကီၢ်ဆၣ်ခိၣ် အတၢ်ရၢန့ၣ် ဘၣ် question မးစ့ၢ်ကီးဝဲဒၣ်ဒီးရၢဝဲဒၣ်အတၢ်ကရၢကရိ ရၢဝဲဒၣ်ပဒိၣ်အတၢ်ဖံးတၢ်မၤ system န့ၣ် တၢ်ဂ့ၢ်ကီအိၣ်ဝဲဒၣ်သပှၢ်တၢၢ်န့ၣ်လီၤ. ပကကွၢ်ဒီးစၢကွၢ်ဆူမဲာ်ညါကဘၣ်ဒီးပှဲၤသီလဲၣ်နီၤ ပဆၢမုၢ်လၢ်လၢကက့ၤအိးထီၣ်လၢအသီ ကက့ၤအိးထီၣ်ဒၣ်က့ၤ ဒီးတၢ်ခဲလၢာ်ဒီးကဘၣ်လီၢ်ဘၣ်စးဝဲဒၣ်န့ၣ်လီၤ. တၢ်ဘျုးလီၤသမူသကိးသ့ၣ်နီၤ.